ဂီၤလၢဂ့ၤ ဒီပုၢ်ဒီဝဲၢ်ကိးဒံကိးဂၤနီၤ, တနံၤညါအဃိန့ၣ် ယဟဲကူၣ်ပိာ်ဖီဝါမး, ဟဲကူၣ်ပိာ်ဖီဝါန့ၣ်ဒုးထံၣ်တဖိးခံဖိးမးဖဲနီၤ, မ့ၢ်ကမၤသးဒ်လဲၣ်ဒုး ပကလဲၤကွၢ်ဒီးသ့ၣ်နီၤ, ဟဲခံဂၤလီၤန့ၣ်ယါနီၤ, ဟဲက့ၤတၢ်ဆံးဆံးတဂၤနီၤ, ဟဲလီၤကူၣ်ပိာ်ဖီဝါ, ဘၣ်ဟဲလီၤတဘိကဝါနီၤ, ဘိလၢမဲာ်တရံးနီၤ, ဘၣ်လီၤဖးယံာ်ညါ, အဝဲဟဲလီၤလၢတၢ်ဆံးဆံးခံဂၤနီၤ, ဟဲပိာ်ခံ, အဝဲ ပကလဲၤကွၢ်ခိၣ်ဝါပိာ်ဖီဝါဒ်ကွၢ်လီၤမး အအိၣ်ကအါသ့ၣ်ညါဘၣ် ဖဲဒီးထံၣ်ဒီးတဖိးခံဖိးဒဲးနီၤ, တၢ်ပတဲယၤဃီဒုး တၢ်တလိၣ်အိၣ်အါမး နာ်သ့ၣ်တလဲၤဘၣ်လိၣ်ဘၣ်ဒံးဘၣ်နီၤ, ခါဃီဒီးယအိၣ်ဘူးလၢကျဲဃၢၤဒဲးစ့ၢ်ကီးလီၤ, ကဲပကလဲၤကွၢ်တကိးဒ်နီၤ. ပှၤတၢ်လၢဒီးမုၢ်အူလဲၤတၢ်ဒုးပျီဒၢနၤ မ့ၢ်ပိာ်ဖီဝါ ထီၣ်တအါဒံးဘၣ်ဃီ မ့ၢ်အထီၣ်ပာ်ဟဲခိၣ်အံၤနီၤလၢခီန့ၣ်, ပှၤအိၣ်ဖဲဖိးဘၣ်ဒါကီး, အိၣ်တနီၤမးလဲၣ်န့ၣ်, ပူၤဖိးပူၤဖိးမးနီၤ, ဘၣ်ဟးခိၣ်ဒီးကွၢ်တပံၤဧါ, လုၢ်လၢ်န့ၣ်အဖျါတနီၤ, အိၣ်အိၣ်ဖျါဃီလၢဘၣ်န့ၣ်တနီၤ ဘၣ်လဲၤဃီလိၣ်ဘၣ်မးဖျါကအါယၤန့ၣ် ပှၤတကိးသ့ၣ်နီၤ တၢ်လၢမုၢ်အူလဲၤထံၣ်ပျီလ့ၤဂီၤနၤပှၤ, အိၣ်မးပျီလ့ၤလၢ်, မုၢ်အူလဲၤထံၣ်န့ၣ်ဒီးဒူၣ်အံၤ နာ်သ့ၣ်ပှၤလီၤဟဲခိၣ်ဝဲ အါယၤနၤ အထီၣ်က့ၤလၢခံဒီးအါယီၤပူၤလီၤနီၤ, ယဟးခိၣ်လၢ ယဖိပဒါခံဂၤတမီၢ်ကလံဒီး, န့ၣ်ဘၣ်ဒါဝဲဒီးလီၤ, ကန့ၢ်တၢ်ခံကံလိဘျဲၣ်ဒံးလီၤနီၤ, လၢတၢ်ကပိာ်တၢ်ကပၤလၢန့ၣ်ပှၤန့ၣ် အၢတၢ်ဘံဟးမးသ့ဘၣ်. ညါတၢ်ဂၤခိၣ်လဲၤလိနီၤ, ခိၣ်ဝဲတသ့ဘၣ်နီၤ, နာ်သ့ၣ်အိၣ်ဒုးအိၣ်တနီၤအိၣ်လၢ, တၢ်ခါဒုးမၤသးဟဲဖျါအါယဲၢ်နီၤ တၢ်လၢနီၤန့ၣ်, အိၣ်ဘျုးဖိးနီၤ, လုၢ်လၢ်န့ၣ် အိၣ်တနီၤအိၣ်တဖိးခံဖိအံၤ, ဘၣ်ဟးခိၣ်ယါလီၤမးပှၤ ဘၣ်ဟးနးတချုးတၢ်ဒုး, ဝၣ်ဘျီလဲၤလဲၤတၢ်ဒုးပှၤ, တၢ်လီၤမုာ်ဂ့ၤတဲ, တၢ်လီၤမုာ်ဒံးလၢကတဲမၤယဲလဲၣ် မုၢ်အူလဲၤယါပျီဒၢလၢ်နီၤ, က့ၤထီၣ်ယဆိကမိၣ်လၢမဟါတၢ်တီၤန့ၣ်ထီၣ်ကအါမး, တၢ်မ့ၢ်ဒ်ဟဲလီၤတချုးယဲဘၣ်, ဟဲလီၤတနံၤညါဃီလၢယဖိဒါခံဂၤဒုး, နာ်သ့ၣ်ထီၣ်ဒုးထီၣ်နီၤတကန့ၢ်ဧါ အသံသိဒုး, နီၣ် 7 ကံလိ 8 ကံလိ 10 ပှၤ, တၢ်ကိၢ်နီၤ, တၢ်ကိၢ်ဘၣ်ညါလဲၤ, လဲၤကိၢ်အထီၣ် အထီၣ်ဒီးအါအါန့ၣ် ဘၣ်ဒီးပှၤလဲၤဃုဝဲအါယဲၢ်နီၤ, လဲၤခံဂၤန့ၣ် ဘၣ်ဒီးကန့ၢ်တၢ်တၢ်နီၣ်, 7 ကံလိ 5 ကံလိနီၤ ဘၣ်လဲၤဟံးဘျီယဲၢ်ဘျီ ဆိကမိၣ်, ဒ်သိးလၢယကမၤဃ့အီၤယါမး, ဒ်သိး, အဝဲဝဲတဲဝဲယၤ, တဲဒၣ်နမၤဃ့ဝဲန့ၣ် အနၢပှၢ်လီၤဆံးဒီး, ပှၢ်နက့ၤစုၣ်လီၤဝဲန့ၣ်, ပိာ်ထီၣ်ဒီဒူၣ်မး, အဝဲနကွၢ်ခိၣ်တိန့ၣ်အိၣ်တကးဂီၢ်လီၤဒီး, နလိဃ့ပၢ်, တတဲန့ၣ်မးကန့ၢ် 1 ကံလိယါန့ၣ်လီၤဒီး, တုၤစုၣ်ဘျီပိာ်ထီၣ်ဒီဒူၣ်, နာ်သ့ၣ်အနၢပှၢ်လီၤဆံးတဲပှၢ်အီၣ်ဝံၣ်မးတဲဝဲ, ပိာ်ဖီဝါလိဃ့ဒီးပတအီၣ်ဒီးအီၣ်နီတဘျီယဲၢ်နီၤ တၢ်အခီသံသိဒီးပအီၣ်ဒုးအီၣ်ဘၣ်မး, တၢ်မ့ၢ်အနၢဆူၣ်ဒံးကဲမး, အဝဲပှၤတဲယၤန့ၣ်ဒ်နၤလဲၣ်န့ၣ် ဆီလီၤထီၣ်ဆၣ်လဲၣ်န့ၣ် အဝဲလၢညါ အမၤဆါဝဲဒ်သိး ပှၤမၢလီၤဝဲလၢကီၢ်ချၢဒံးဒါမး, မၤဆါပှၢ်တဲမၤတပ့ၢ်လၢၤဘၣ်, ဘၣ်မနုၤဃိ ဘၣ်မနုၤဃိလၢနမၤပ့ၢ်လၢၤဝဲလၢညါတဲ, လၢညါဘၣ်မနုၤဃိလၢနမၤပ့ၢ်လၢၤတဲ နမၤပိာ်ဖီဝါန့ၣ် ပိာ်ဖီဝါလိဃ့န့ၣ် အဝဲ နီၢ်သ့ၣ်နၤဒီးလဲၣ် အကဲသးတဲလဲၤ လဲၤဟံးန့ၢ်ခံတဲသၢတဲဟါကံလိကန့ၢ် 1 ကံလိ 2 ကံလိယါတမ့ၢ်ဧါ, ဘျီမၤပ့ၢ်ဘၣ်န့ၣ်, ဒီးပှၤဟ့ၣ်အီၤ ပှၤဟ့ၣ်အီၤ 1 ကံလိမးလၢက့ယိၤခံပီၤဒီး လဲၣ်လဲၤလူၢ်န့ၣ်ပှၤ နာ်သ့ၣ်ပိာ်ဖီဝါ 1 ကံလိ 2 ပီၤဒီး လဲၣ်လူၢ်ပှၤ, အဝဲတဲသးမၤတပ့ၢ်မး ဘၣ်မနုၤဃိလၢမၤပ့ၢ်လဲၣ် ကဲသးဒ်သိးလၢနဃုဝဲနးယမး, တၢ်လၢနခူၣ်ကန့ၢ်န့ၣ် တတဲတတဲန့ၣ် ပှၤနဘၣ်ဂဲၤခဲခဲညါ ပှၤဟးခူၣ်ဟးခူၣ်လၢယဖိကဒါခံဂၤ ဘၣ်သးအီထံနၤ တၢ်ပ့ၤနီၣ်လဲၤကၠီအီထံ တၢ်လိၣ်န့ၣ်တၢ် အိၣ်ဝဲသူဃ့ဒ့ထံၣ်ထံထံၣ်နိဝဲ တၢ်လူတၢ်ကွၢ်ဒိၣ်န့ၣ်ပှၤ အိၣ်န့ၣ်ဝၣ်ကျါပျီဒုပျီလဲၤ တၢ်မ့ၢ်ပှၤဒွဲၣ်လဲၤန့ၣ် ပှၤပျီဂ့ၤတၢ်ဒီး အဝဲလဲၤခံဂၤကဲဒ် အတဂၤတဲပှၤမၤပ့ၢ်လီၤဘၣ်ဒီး မိၣ်သးအီထံလံ ဘၣ်ကိၢ်လီၤဟးက့ၤယံၤအီၤဆိ မ့မ့ၢ်မိၣ်သးအီထံမ့ၢ်ဒိၣ်လီၤဒီး ဘၣ်ဟးက့ၤဘၢၣ်စၢၤဖးယံာ်ထီၣ်ဖိယံၤနီၤ ဟးက့ၤပိာ်ဖုဂၤတၢ်လူၤလၢလၢလိာ်ကတုၤလၢမီၤတပိာ်အိၣ်တၢ်ဘၣ်လဲၤဂီၤတကဲဖိညါ ဘၣ်ဃုဘိဘှၢ နာ်သ့ၣ်န့ၣ် ယက့ၤမၤဒီးကွၢ်မး ကဲပကက့ၤကွၢ်က့ၤလၢအဝဲဒၣ်သ့ဃၢၤခဲဂီၤနီၤ တဝဲညါတသ့ဃၢၤလီၤနီၤ ဟးက့ၤတုၤလံ န့ၣ်မိၢ်ဒုးဖးအါယဲၢ် ဘၣ်ပာ်လၢဃါဃ့လံ တၢ်လဲၤလီၤခံဂၤဟးတပျၢ်ဖိယဲၢ် တအိၣ်အါမး မ့ၢ်အါဒုးထီၣ်မ့ၢ်အါဒုး န့ၢ်ကအါန့ၣ် ခူၣ်န့ၣ်မ့ၢ်လံ လၢသ့ဃၢၤထံဘၣ်သ့ဃၢၤခဲခဲညါ အဝဲ တဲမၤယါလဲၣ် ဟီၣ်ခိၣ်ဒံးဒါ ခူၣ်ဘျီဝၣ်လီၤက့ၤ အတၢ်ကဆိးပှၤ ကဘၣ်သ့ခံဝီမး ယမိၢ်တဝီဒုးတကၠီဘၣ်, မ့ၢ်ခံဝီဒုးကကဲထီၣ်, ပှၤအဖီ, ဘၣ်ဒးဂီၢ်ဘၣ်ဒးဂီၢ်, ယကွၢ်န့ၣ် ဘၣ်ဒီးအဟဲထီၣ်သီတနီၤမး, ဒ်သိးတၢ်ဂၤန့ၣ်တဲဝဲ, ခဲကိာ်ကဲန့ၣ် အိၣ်ဒီဒူၣ်ဒီး မူခိၣ်မ့ၢ်တစိၤဘၣ်က့ၤလီၤတဲဝဲ, အအိၣ်ဒီဒူၣ်ဒီးခဲကိာ်န့ၣ်, ယတဲအမ့ၢ်အိၣ်တကဲဝဲ, နၤသ့ၣ်ဒီး ယဆိကမိၣ်တဝီညါဒုး, အန့ၢ်စှၤဒံးမး ယဘၣ်လဲၤတဝီဒံး ယတၢ်န့ၢ်တအါဘၣ်, ဆိကမိၣ်ကလိဃ့အီၤယါမး, တၢ်တဂၤန့ၣ်တဲယၤဒုး ပှၤလိဃ့န့ၣ်ကနၤတဲဝဲ, နအီၣ်ဝံၣ်မးနစုပိာ်ထီၣ်ဒ်န့ၣ်, အနၢပှၢ် အနၢပှၢ်လိၣ်မၤသး အနၢကလီၤဆံးထီၣ်တကဲးတဲဝဲ, ပှၤဝံၣ်မးတဲဝဲ အတဲယၤမး, ပှၤယဆိကမိၣ်ဒုး, ယကမၤတကွၢ် နတဲပိာ်ဖီဝါ, ပိာ်ဖီဝါလိဃ့ဒုး ပတအီၣ်တဘၣ်နီတဘျီယဲဘၣ်, အကဲသးအမၤညါလိဝဲတစှၤဂီၢ်ဘၣ်တဲသးလိ လိဘျီသးပာ်အီၣ်ပာ်အီၣ်, တုၤတၢ်ယီၤထီၣ်န့ၣ်တဲဝဲ သးအီၣ်ဖိလၢာ်လီၤတဲဝဲ, အီၣ်တဘျီ, အီၣ်တဘျီကတဘျီဂီၤတဲပှၤ နအီၣ်ကွၢ်ဝံၣ်မးတဲဝဲ တုၤလၢတၢ်စူၤလီၤဟဲကီး, နဖီကွၢ်န့ၣ် ပှၤအီၣ်ဘဲလၢ်တဲတုၤလၢလၢာ်လီၤန့ၣ်, ကဲပကွၢ်သ့ညါ ပှၤဒီပုၢ်ဝဲၢ်သ့ၣ်ဧၢနီၤ သ့ဝံၤလံနီၤ ဘၣ်သ့ဘျဲၣ်သ့တဘျီညါအံၤ လၢန့ၣ်, နၤသ့ၣ်, ယတၢ်န့ၢ်စှၤကိးဒံးမးနီၤ, ယကဘၣ်လဲၤမၤအါထီၣ်ဒံးနီၤ, န့ၣ်တအါဒံးဘၣ်, ကဘၣ်လဲၤမၤအါထီၣ်ဒံး အဝဲဒၣ် ပပှဲၤတၢ်ဖျၢၣ်နီၢ်ခံဘ့ၣ်သၢဘ့ၣ်ဒီးမၤဘၣ်ဒီး, အသံးန့ၣ်ကအါထီၣ်တၢ်မ့ၢ်လိၣ်ဃ့အံၤဒီး အသံးကအိၣ်တကဲလီၤနီၤ, ပှၤဘၣ်သ့ခဲကဲညါအံၤ ပပှဲၤလီၤန့ၣ် ဘၣ်သ့ဘျဲၣ်သ့တဘျီညါဒီး ပှၤအဝဲ, ဝါကဖီလီဖိဂ့ၤမး တကိးသ့ၣ်, ဝါဖီလီဖိပာ်လီၤလၢတၢ်ဘ့ၣ်ပူၤ, နၤဒ်အတဲအလီၢ်ဝံၤလံမး ယကဘၣ်လိက့ၤလၢဂီၤဒီးဟါညါဒ်ယကပာ်ယဲလီၤမး, လၢဂီၤနံၤမး အဝဲဒၣ်, ယကလိလီၤက့ၤ, ဟါညါဃီ, တၢ်မုာ်ဘၣ်လီၤလံမး ယတလိလီၤလၢၤဘၣ် ကဲနီၤ ဒီပုၢ်ဝဲၢ်သ့ၣ်နီၤ ဒီး, အဝဲဒၣ်, လဲၤခူၣ်အီၣ်ပိာ်ဖီဝါဒီး, တနံၤအဃီဝံၤလံနီၤ နၤသ့ၣ်ဒီး, ဒီပုၢ်ဝဲၢ်လၢကွၢ်တၢ်မူခရံာ်ဖိလီၤအဲၣ်နီၤ, ကအိၣ်မုာ်ဆိးပၢၤ ကူၣ်သ့ဘၣ်ဃးမၤသ့အိၣ်လၢကိးဒံကိးဂၤနီၤ မ့ၢ်ဒၣ်စံးဘျုးဒီပုၢ်ဝဲၢ်သးဒီဖျၢၣ်လီၤနီၤ bye.